ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် မုၢ်ပျဲၢ်နံၤ, ခီဖျိလၢ Wednesday မ့ၢ်ဝဲဒၣ်မုၢ်ပျဲၢ်နံၤ, ဒီးသလ့ၤ ထ့ကူၣ်လံ, ထ့ကူၣ် 15 သီ, 2764 န့ၣ်လီၤ. မ့မ့ၢ်လၢခရံာ်နံၣ်တခီဒီး 11 သီ, February 11 သီ, 2025 န့ၣ် ပသ့ၣ်ညါဘၣ်ဒ်န့ၣ်န့ၣ်လီၤ. တၢ်ဂ့ၢ်လၢပကတဲသကိးလၢတဟါညါဟီဒီး တၢ်ဂ့ၢ်တၢ်ကျိၤကအိၣ်ဝဲဒၣ်တခါဖိခံခါဖိလၢပအဲၣ်ဒိးဒုးသ့ၣ်ညါဒီး update လိာ်က့ၤပသး, တၢ်ဂ့ၢ်တၢ်ကျိၤဟီန့ၣ် တနံၤညါ 12 သီလံ, sorry နီၤ, 12 သီလံ, တဲဒၣ်ကမၣ်, မ့မ့ၢ်လၢ 12 သီန့ၣ် ပှၤကညီဟီဒီး ယဆိကမိၣ်သးကမ့ၢ်ဝဲဒၣ် ကဘၣ်မ့ၢ်ဝဲဒၣ် 15 သီ မ့ၢ်မးန့ၣ်, အဝဲန့ၣ်မ့ၢ်ဝဲဒၣ်ပှၤကညီနံၣ် 2764 န့ၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢပကတဲသကိးလၢတဟါညါန့ၣ်ဒီး တၢ်ဂ့ၢ်လၢဟူထီၣ်သါလီၤလၢပပှၤကညီအကျါ, ဒီး ပပှၤကညီအကျါဟီန့ၣ်ဒီး ပှၤတနီၤနီၤဒီးဘိၣ်ဆံသူၣ်န့ၣ်ဒီး ပှၤကညီသးခုလၢတၢ်ကဖီၣ်အိၣ်တနီၤ, တနီၤနီၤဟီန့ၣ်ဒီး လၢတၢ်ကဖီၣ်ဘိၣ်ဆံသူၣ်အဂီၢ်ဒီး တၢ်ဝဲအံၤတကဲထီၣ်သးလၢပပှၤကညီဖိအကျါ ပပှၤကညီဒီး အနီၢ်ကီၢ်ဒီး ပမၤအ့ၣ်မၤဆံးလိာ်သးကဲတသ့ဘၣ်, ပမ့ၢ်ပှၤကညီဒ်သိးသိးလီၤ. ဒီးတနီၤနီၤဘိၣ်ဆံသူၣ်ဒီး မၤသကိးဒီးပယီၤနံၣ်တုၤလါတုၤဘၣ်လၢတၢ်ကမၤကွံာ်အီၤ ကဲဃဲၤကါအံၤ, နီၢ်ပှၤသူၣ်ပိၢ်သးဝးကအိၣ်ဝဲဒၣ် ဂၤမံၤဂၤမံၤ, ဒီးတနီၤနီၤဟီဒီး ပကဲပှၤကညီဒီးတၢ်ဘၣ်ကီဘၣ်ခဲဒ်ဘျီန့ၣ်ဒီး ဘၣ်ဃုာ်ဒီးပှၤ, အဝဲန့ၣ်ကဲထီၣ်ဝဲဒၣ်လၢပှၤအါဂၤတၢ်ဆိကမိၣ် ကဲထီၣ်သးဒ်အိၣ်ခံခါလီၤ. လၢပှၤကညီအတၢ်ဆိကမိၣ်ခီဖျိဒီး ယဲၢ်ဆံမျးယၤ ယဲၢ်ဆံမျးကယၤန့ၣ်ဒီး ခီဖျိ တၢ်န့ၣ်ဒီး ပှၤသူၣ်ခုသးခုလၢပှၤကမၤကွံာ်ဘိၣ်ဆံသူၣ်, ခံဒုတထံၣ်အီၤန့ၣ်ဒီး အဝဲတဖုအီၤန့ၣ်ဒီး ဘိၣ်ဆံသူၣ်ဒီးကဲပှၤကညီလီၤ. ကဲဒီးတၢ်မၤတၢ်န့ၣ်လၢပှၤကလုာ်ဂၤလီၤ. နာ်က့တၢ်လီၤဃာ်န့ၣ် ဟဲက့ၤတီဂ့ၤ ဟဲက့ၤလီၤတီဂ့ၤလၢသ့ၣ်ဃာ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး တဟါညါယဟဲက့ၤဒီး ယအဲၣ်ဒိးတဲတၢ်ဂ့ၢ်ဝဲဒီး လၢယအဲၣ်ဒိးလၢသုကနာ်အီၤထံထံဖိ ဝဲဒၣ် ဒီး အကဲထီၣ်သ့ဧါ တသ့ဧါ, မ့ၢ်ကဲထီၣ်သ့န့ၣ်ဒီး အဝဲဒၣ် ကဲထီၣ်သးဒ်လဲၣ်, မ့ၢ်တကဲထီၣ်န့ၣ်ဒီးဒ်လဲၣ်န့ၣ်ဒီး ပကတဲသကိးတၢ်ဂ့ၢ်ဝဲန့ၣ်လီၤ. အဝဲဘၣ်ဃးဝဲဒၣ်ဒီး ပကညီတၢ်ဂ့ၢ်အဃိဒီးဘၣ်တဲတကဲး အဃိဒီးတချုးလၢပတဲသကိးတၢ်ဂ့ၢ်ဝဲဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်ဝဲဒၣ်ကီၢ်သူလ့ၤ မိၢ်ပၢ်ခိၣ်နၢ်သရၣ်သမါတံၤဖိသကိးဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ကစီၣ်ဟူထီၣ်သါလီၤဝဲဖဲမဟါ 8 သီ, 7 သီ 8 သီဖဲန့ၣ်ဒီး တၢ်ကဖီၣ်ဝဲဒၣ်ဘိၣ်ဆံသူၣ်န့ၣ်လီၤ. ဒီးဘိၣ်ဆံသူၣ်မ့ၢ်ပှၤတဂၤလၢ အကတိၤတၢ်သ့, ဒီးဖဲးဝ့ၤဖဲးဝီအသးသ့, ဒီးဘျံးထီၣ်ဘျံးလီၤအသးသ့တဂၤန့ၣ် တၢ်န့ၣ်ပသ့ၣ်ညါဘၣ်ဒ်န့ၣ်န့ၣ်လီၤ လၢပှၤကညီအကျါ. ဒီးခံခါတခါန့ၣ်ဒီး အဝဲမ့ၢ်ပှၤတဂၤလၢမၤအီၣ်မုၢ်ကျိၤဝဲၤကွာ် လၢဘၣ်တၢ် ခီဖျိန့ၣ်ဒီး မ့ၢ်ပှၤတဂၤလၢ ဟဲအိၣ်မူလီၢ်ခိၣ်ချၢတစိၤတလီၢ်လီၤ. မ့ၢ်အီၣ်ဘၣ် တၢ်ကတိၤဆါတၢ်အၢတၢ်သီကီးလၢပှၤကတဲန့ၣ်ဒီး ပာ်ဝံၤလီၢ်ခံ, အဝဲန့ၣ်န့ၣ် အတၢ်အိၣ် ခီဖျိဒီး မ့ၢ်တအိၣ်မျးကယၤပှဲၤပှဲၤတၢ်ဝဲန့ၣ် လၢအတၢ်ဆိကမိၣ်ဆိကမးပူၤဒီးတၢ်ဟူးတၢ်ဂဲၤန့ၣ်အိၣ်ဝဲဒၣ် ဝဲဒၣ်ဒီးလၢအတၢ် ခီဖျိန့ၣ်ဒီး အဝဲန့ၣ်ပကတဲလၢအကပာ်သံအသးယဲဒ်လဲၣ် ပှၤကညီလီၤန့ၣ်ဒီး အဝဲန့ၣ်တပာ်သံအသးဒီး ဘိၣ်ဆံသူၣ်န့ၣ် ပှၤကိးဝဲဒၣ်လၢ flexible လီၤ. အဝဲဘၣ်ကဲပယီၤန့ၣ် ကဲပယီၤအမျးတကယၤပှဲၤပှဲၤဘူးလီၤ. အဝဲဘၣ်ကဲပှၤကညီအမျးတကယၤကဲသ့လီၤ. ပှၤဝဲန့ၣ်န့ၣ် ခီဖျိဒီး အတၢ်အိၣ်မူန့ၣ် တပာ်ဂၢၢ်ပာ်ကျၢၤတမၤလီၤတံၢ်နီတခါဘၣ်. ဒီးလၢအတၢ်အီၣ်ဘၣ်အီဘၣ်ဂ့ၤ အတၢ်ဒိၣ်ထီၣ် အတမၤဂၢၢ်မၤကျၢၤ အတပာ်လီၤတံၢ်နီတခါဘၣ်န့ၣ် မ့ၢ်အီၣ်ဘၣ်ဝံၤလီၤ company အသူအ company အဝါ အဝဲတဒွးဝဲဘၣ်. အတမၤဂၢၢ်မၤကျၢၤနီတခါဘၣ်. အဃိန့ၣ်န့ၣ် ပသ့ၣ်ညါဘၣ်က့ၤလံ တၢ်တမံၤဟီလၢအဝဲမၤဝဲဟီန့ၣ်ဒီး တၢ်ဟဲဖျါထီၣ် ဟဲဖျိထီၣ်ဖျါထီၣ် ဟဲဖျိထီၣ်ဖျါထီၣ်ဝဲဒၣ် ခီဖျိအတရံးဒၣ်ကတိၤဒၣ်ကဲန့ၣ်ဒီး အတၢ်တဘၢလၢၤဘၣ်. ဘၣ်မနုၤလၢ 2024 လၢ 25 ထီၣ်ဝဲဒီး ပနၢ်ဟူလၢမဟါ 2004 November, October, November ဖဲန့ၣ်ဒီး အဝဲဒၣ်ကဆီတလဲအသးဆူ KNA Karen National Army န့ၣ်လီၤ. ဒီးကမၤဝဲန့ၣ်ဒီး အတမၤဝဲဖျိဖျိဖျါဖျါလီၤတံၢ်ဘၣ်. အဝဲန့ၣ်ဒီးအဲၣ်ဒိးဟံးဝဲဒၣ် ခီဖျိတၢ်ခွဲးတၢ်ယာ်တခါ လၢကကတီၤသးအဂီၢ်, ဘၣ်မနုၤအဝဲသ့ၣ် အတလဲၤဝဲဒၣ်ဖျိဖျိရှဲရှဲ အတအိၣ်လၢၤလၢ BGF ဖျိဖျိဖျါဖျါ နာ်သက့န့ၣ်ဒီး အဝဲထုးလီၤထံလီၤလဲၤဒီးကတိၤသကိးလၢတအီၣ်ဝဲဒၣ်ပယီၤတၢ်အီၣ်လၢၤဘၣ် တဟံးလါလဲလၢၤဘၣ်. နာ်က့ဒီးပမ့ၢ်ကွၢ်က့ၤလၢတၢ်ကဲထီၣ်သးအဝဲတဘျီန့ၣ်ဒီး အဝဲတဲထီၣ်ဝဲလံ အဝဲအံၤဒီး ပဝဲဒၣ်လၢကီၢ်ပယီၤသုးပဒိၣ်အတၢ်တီခိၣ်ရိၣ်မဲဖီလာ်လိၤလိၤန့ၣ်လီၤ. ပမၤဒီးအဝဲ ထဲပမၤဘၣ်. ခီဖျိဒီးအဝဲမ့ၢ်ပှၤတဂၤလၢတရံးတၢ်သ့လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤအီၤန့ၣ်န့ၣ် တၢ်လၢယအဲၣ်ဒိးတဲဖဲန့ၣ်န့ၣ် တၢ်မ့ၢ်ဖီၣ်ဘိၣ်ဆံသူၣ်န့ၣ်ဂ့ၤဧါ, တၢ်သံကွၢ်န့ၣ်န့ၣ် အဝဲန့ၣ် ယကတဲဝဲဒၣ်လၢအဂ့ၤတထံၣ်, အဂ့ၤဟီန့ၣ်ဒီးအခီပညီဒ်လဲၣ်, ဒီးယကတဲဝဲဒၣ်လၢ တသ့တဘၣ်ဘၣ်, တၢ်ဖီၣ်န့ၣ်တသ့ဘၣ် တဂ့ၤဘၣ်န့ၣ်ဒီး ယကတဲအီၤဖဲန့ၣ်, ဒီးသုဝဲဒၣ်သ့သ့ၣ်တဖၣ် ပှၤလၢအဒိကနၣ်ဖိသ့ၣ်တဖၣ်ကိးနီၢ်ဂၤဒဲး သုကဆိကမိၣ်ဒီးကွၢ်ထံက့ၤအီၤန့ၣ်လီၤ. ကဲ ပကတဲဒီးလၢဘိၣ်ဆံသူၣ် တၢ်မ့ၢ်ဖီၣ်ဒီး တၢ်မ့ၢ်ဖီၣ်ဝဲဒၣ်ပှၤသ့ၣ်တဖၣ်အံၤဂ့ၤလီၤန့ၣ်န့ၣ် ဒ်လဲၣ်န့ၣ်န့ၣ် ပအဲၣ်ဒိးတဲဒ်အံၤန့ၣ်လီၤ. ကညီတၢ်ပၢၢ်ဆၢနံၣ် 60 70 ဘူးထီၣ်လၢ 80 လံ. တၢ်ပၢၢ်ဆၢလၢအမ့ၢ်အတီဖျါထီၣ်တသ့နီတဘျီဘၣ်. ခီဖျိလၢပှၤကိးနီၢ်ဂၤဒဲး မ့ၢ်တမၤတၢ်ဒ်သိးဘိၣ်ဆံသူၣ်နာ်က့န့ၣ်ဒီး အါတက့ၢ်ဂၤစဲးဂၤမွဲန့ၣ်လီၤ. တၢ်တမ့ၢ်တတီန့ၣ် အါန့ၢ်ဒံးတၢ်မ့ၢ်တၢ်တီ ပတဲအသ့ဒ်န့ၣ်, ဘိၣ်ဆံသူၣ်ဒီးအဝဲ အဝဲဒၣ်မ့ၢ်ပှၤတဂၤလၢ အဃုအီၣ်သးသမူလီၤ, အမၤအီၣ်တၢ်ပၢၢ်ဆၢလီၤ. ဒ်သိးပကိးဘၣ်ဝဲဒၣ် ပှၤတၢ်ကရၢကရိကိးဘၣ်ဒီး အမၤအီၣ်တၢ်ပၢၢ်ဆၢက့ၤလီၤ. လၢတၢ်ကသူၣ်ထီၣ်ထံသူၣ်ထီၣ်ကီၢ်ဒီး အဝဲတအိၣ်လၢအခိၣ်နူာ်ပူၤဘၣ်. အဝဲန့ၣ် တၢ်န့ၣ်ဒီးကဘၣ်တူၢ်လိာ်တၢ်ကတိၤလၢယတဲဝဲန့ၣ်လီၤ. ဒီးအဝဲဒ်သိးကဘၣ်လဲၤလၢပယီၤကီၢ်လၢပှၤကညီကျါ ကဘၣ်ရ့သးသ့သ့ဘၣ်ဘၣ်န့ၣ်လီၤ. အဃိဒီးရ့ဒီးပှၤကညီခိၣ်နၢ်န့ၣ် ရ့ဒီးပယီၤခိၣ်နၢ်န့ၣ်, ဒီးအဝဲမ့ၢ်ဘၣ်ပာ်တၢ်အိၣ်မူလၢပယီၤအိၣ်တဘျီဘျီန့ၣ်ဒီးပာ်ဝဲ, မ့ၢ်အဲၣ်ဒိးပာ်တၢ်အိၣ်မူလၢပှၤကညီတဘျီဘျီန့ၣ်ဒီး အဝဲဃုကျဲစ့ၢ်ကီး ဒီးပှၤကညီန့ၣ်တူၢ်လိာ်န့ၣ်လီၤ. နာ်သက့န့ၣ်ဒီး တၢ်မၤလၢအဝဲသ့ၣ်တဖၣ်မၤဝဲ ဒီးခီဖျိလၢတၢ်ပၢၢ်ဆၢဝဲတၢ်မၤအီၣ်ဟုၣ်အီၣ်ဘျၣ်, DKBA, BGF, PC မ့ၢ်ဂ့ၤ, KNU မ့ၢ်ဂ့ၤ, လၢတၢ်မၤသကိးဒီး ဂၤစဲးဂၤစဲးဂၤစဲးဂၤနၢၤဂၤနၢၤန့ၣ်ဒီး ပာ်ဃုာ်ဂီၢ်ဃုာ်ဝဲဒၣ် လၢခိၣ်နၢ်ဒိၣ်ထီသ့ၣ်တဖၣ်န့ၣ်လီၤ. ထံဖိကီၢ်ဖိကမျၢၢ်ဒ်တသ့ၣ်ညါတၢ်နီတမံၤ တၢ်မၤသ့ၣ်တဖၣ်အံၤ, အဒိန့ၣ် ကီၢ်ကၠီၣ်တဲၣ်မ့ၢ်ဂ့ၤ ပှၤဘၣ်မူဘၣ်ဒါ ဒီးလၢဟီၣ်ခိၣ်ဒီဖျၢၣ်ဝဲဒၣ်လၢဘၣ်ဃးဝဲဒၣ်ဒီးတၢ်မၤဝဲဒၣ် ပှၤလၢဟံးထီၣ်ဝဲဒၣ်မူဒါလၢ human right, humanitarian ပှၤလၢအဟံးဝဲဒၣ်မူဒါလၢ ပှၤမၤဂ့ၤအီၤ ပှၤဟံးဝဲဒၣ် ပှၤမၤအၢမၤသီပှၤခွဲးပှၤယာ်ဝဲဒၣ် ဒီးဒ်သိးပှၤမၤဝဲဒၣ် human trafficking သ့ၣ်တဖၣ်န့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် ပှၤလၢအကူၣ်လဲၤမၤကၤပှၤကူပှၤကညီမၤပှၤသီသ့ၣ်တဖၣ်အံၤ တၢ်ကရၢကရိဝဲမ့ၢ်ဟံးထီၣ်မူဒါဒီးဖီၣ်ထီၣ်မူဒါလီၤတံၢ်လီၤဆဲးန့ၣ်န့ၣ် အဝဲတၢ်မ့ၢ်ဖီၣ်ဝဲဒၣ်ဘိၣ်ဆံသူၣ် မ့ၢ်န့ၢ်ဘိၣ်ဆံသူၣ် မ့ၢ်ဒုးဖီၣ်အသးဒီး အဝဲမ့ၢ်တၢ်ဂ့ၤလၢပှၤကညီဖိအဂီၢ်န့ၣ်လီၤ. အဝဲယတဲဘၣ်ဃးတၢ်ဂ့ၤတခါ မ့ၢ်တၢ်လၢအကြၢးဝဲဘၣ်ဝဲဒၣ်ကဲထီၣ်တၢ်ဘျုးတၢ်ဖှိၣ်ဒိၣ်မးလၢပှၤကညီဖိအဂီၢ်န့ၣ်လီၤ. ဒ်လဲၣ်စံးတၢ်န့ၣ်ဒီး ဘိၣ်ဆံသူၣ်တၢ်မ့ၢ်ဖီၣ်န့ၣ်ဒီး ကီၢ်ကၠီၣ်တဲၣ်အပူၤနာ်က့ ပှၤကဘၣ်ဖီၣ်ပှၤကညီတဘျုးဂၤ တဘျုးဂၤတဘျုးဆံ, လၢကီၢ်ပယီၤပူၤ ပှၤကဘၣ်ဖီၣ်ပှၤကညီတဘျုးဂၤတဘျုးဆံ, လၢ KNU အကျါန့ၣ်ဒီး ပှၤကဖီၣ်ပှၤကညီတဘျုးဂၤတဘျုးဆံ, အဝဲန့ၣ်တၢ်မ့ၢ်တၢ်တီနီၢ်တၢ်ကဘၣ်ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဒီးယတဲတဲလၢတၢ်ပၢၢ်ဆၢအပူၤ ပှၤသ့ၣ်တဖၣ်အံၤအိၣ်အဃိန့ၣ်ဒီး တၢ်ပၢၢ်ဆၢန့ၣ် လဲၤတတုၤနီတဘျီ မ့ၢ်မနုၤလဲၣ် မၤတၢ်ဒ်အံၤကိးဂၤဒဲးန့ၣ်လီၤ. နလဲၤပာ်ဒ့ၣ်ပှၤကမၤသ့ ဆံသူၣ်တသ့ဘၣ်. အဃိန့ၣ်ဒီး တၢ်မ့ၢ်ဖီၣ်ဒီးဘိၣ်ဆံသူၣ်မ့ၢ်ပာ်ဖျါထီၣ်ဝဲဒၣ် တၢ်ခဲလၢာ်ခဲဆ့ဒီးယၢၤထီၣ်ပှၤမ့ၢ်ပှၤသးဒီးတၢ်ဖီၣ်ပှၤသ့ၣ်တဖၣ်မ့ၢ်န့ၢ်န့ၣ်န့ၣ် ပဝဲလၢပလီၢ်ကီထံသဘျ့ကီၢ်သဘျ့သ့ၣ်တဖၣ် ပတၢ်ခွဲးတၢ်ယာ်ကအိၣ်ထီၣ်ဝဲဒၣ်န့ၣ်လီၤ. ဒီးပကဘၣ်ဟံးန့ၢ်ဝဲဒၣ် တၢ်ခွဲးတၢ်ယာ်ဝဲန့ၣ်လီၤ. ဒ်သိးပတဲတ့ၢ်န့ၣ်လံ KTLA အတၢ်မၤန့ၣ်ဒီး ပတဲတ့ၢ်လံတၢ်သ့ၣ်တဖၣ်န့ၣ် လၢထံကီၢ်ဂၤဖီခိၣ်န့ၣ်ဒီး အအိၣ်ဖျါဘၣ်စၢၤလံ. ပတဲထီဘိထီဘိလီၤ KNU န့ၣ် ပှၤလၢအမၤဘၣ်ဃးအသးန့ၣ်န့ၣ် ဟးထီၣ်ကွံာ်ဟးထီၣ် ယတဲတ့ၢ်လံ ကနီၣ်ကၠးကနီၣ်ကၠးကစဲးခံန့ၣ်န့ၣ် နမ့ၢ်က့ၤနၤလၢ 2024 လါ September လၢလါ August န့ၣ် ယကတိၤတၢ်ဝဲန့ၣ်လီၤ. နာ်က့ဒီး ကနီၣ်ကၠးကနီၣ်ကၠး နာ်က့ဒီး မၤအံၤအဲၣ်လီၤ နာ်က့န့ၣ်ဒီး မ့ၢ်ဆဲးမၤန့ၣ်န့ၣ် တၢ်ဝဲတၢ်ဂ့ၤလီၤ တၢ်မ့ၢ်ဖီၣ်ဝဲဒၣ်ဆံသူၣ်န့ၣ်န့ၣ် အဝဲတၢ်ဂ့ၤတကပၤ ဒီးဘၣ်မနုၤလဲၣ် ခိၣ်နၢ်ဒိၣ်ထီန့ၣ်ဒီးတၢ်ကဖဲထုးထီၣ်ဂီၤကိးဂၤဒဲး ဒီးထံဖိကီၢ်ဖိန့ၣ် ကသ့ၣ်ညါက့ၤတၢ်မ့ၢ်တၢ်တီ လၢပကသူၣ်ထီၣ်ကီၢ်သူလ့ၤန့ၣ် ခိၣ်နၢ်လၢအအိၣ်ကတဲာ်ကတီၤသးသီပှဲၤဒဲး လၢတၢ်တီတၢ်လိၤတၢ်တီတၢ်တြၢ် လၢကြၢးဝဲဘၣ်ဝဲဒီးပှၤကလုာ်အတၢ်န့ၣ်သီန့ၣ် အိၣ်ခိးလီၤပာ်ခိၣ်လံနာ်က့ဒီး ခီဖျိတၢ်ဒိၣ်စိဒိၣ်ကမီၤအိၣ်ဒီး အနၢ်ယူ ခီဖျိဒီး ပှၤလၢအသူဝဲဒၣ်တၢ်စိတၢ်ကမီၤလၢ ကဆီၣ်ဘံၣ်ဆီၣ်ဘၢတၢ်သ့ၣ်တဖၣ်အံၤ မၤတၢ်ဒ်အံၤအဃိန့ၣ် ပပှၤကညီန့ၣ်ဒီး ပန့ၢ်ထံန့ၢ်ကီၢ်တသ့ဘၣ်. အဃိဒီးအဝဲအံၤမ့ၢ်တၢ်တကပၤလၢ တၢ်မ့ၢ်ဖီၣ်ဆံသူၣ်မ့ၢ်ဒုးဖီၣ်အသး, ဆံသူၣ်မ့ၢ်ဒုးဖီၣ်အသးန့ၣ်န့ၣ် ဒီးဆံသူၣ်မ့ၢ်မၤဖျါထီၣ်ဝဲ ဆံသူၣ်န့ၣ်ဒီး လၢပတၢ်သူၣ်ထီၣ်က့ၤကီၢ်သူလ့ၤအပူၤ လၢထံသဘျ့ကီၢ်သဘျ့န့ၣ် ဆံသူၣ်န့ၣ် ပတပာ်လၢအမံၤအၢနီတဘျီဘၣ်. ယၤတဂၤန့ၣ်န့ၣ် ခီဖျိပဒုးတၢ်န့ၣ် 70 60 70 နာ်က့ဒီး တၢ်မ့ၢ်တၢ်တီတခါပဒုးအီၤတန့ၢ်ဘၣ်. တၢ်တမ့ၢ်တတီကျါအိၣ်လၢပကျါအိၣ်ဖျါန့ၣ် နာ်က့ဒီး ဆံသူၣ်မ့ၢ်ကးထီၣ်မၤဝဲ တၢ်မ့ၢ်ဖီၣ်ဒီး ဆံသူၣ်မ့ၢ်မၤဒီး တၢ်ဟံးထီၣ်က့ၤမူဒါတၢ်ဂ့ၢ်တၢ်ကျိၤဝဲ တၢ်ဟံးဘၢဟံးကွီၢ်မ့ၢ်န့ၢ်တုၤလီၤတီၤလီၤခဲလၢာ်ခဲဆ့န့ၣ်ဒီး ဗိုလ်မှူးချစ်သူန့ၣ်ဒီး လၢပကီၢ်သူလ့ၤအပူၤမ့ၢ်ပှၤတဂၤ လၢပှၤဒုးန့ၢ်က့ၤထံဒုးန့ၢ်ကီၢ်ကျါဒီး ဗိုလ်မှူးချစ်သူနာ်က့ဒီး ယပာ်ဃာ်အီၤဖဲန့ၣ်လီၤ. ကဲဝဲဒၣ်ပှၤ အမ့ၢ်တမၤဘၣ်ဖဲဒ်န့ၣ်ဒီး ပကီၢ်သူလ့ၤန့ၣ် အကလဲၤင့ၢ်င့ၢ်ငီၢ်ငီၢ် ကွ့ကွ့ကွီၢ်ကွီၢ် စံၣ်ထီၣ်စံၣ်လီၤ KNU က့ၤ မတၤနီၤ အအီၣ်ဝ့ၤအီၣ်ဝီၤဒ်အံၤလီၤ. ဒီးပှၤလၢအဘၣ်နးဘၣ်ကီဘၣ်ခဲန့ၣ်မ့ၢ်ထံဖိကီၢ်ဖိန့ၣ်လီၤန့ၣ် ယအဲၣ်ဒိးတဲဒၣ်ဝဲန့ၣ် ယတဲဒၣ်ဝဲဒ်ဘၣ်သ့ၣ်သ့ၣ် အဘၣ်ဒိဆါ နာ်က့ဒီး ယတမ့ၢ်လၢယတဲဆါပှၤနီတဂၤဘၣ်. ပမ့ၢ်တမၤတၢ်ဝဲအံၤ ဘိၣ်ဆံသူးမ့ၢ်တမၤတၢ်ဝဲအံၤ ဘိၣ်ဆံသူးမ့ၢ် ခီမ့ၢ်ဒီး တၢ်မ့ၢ်မၤအၢဘၣ်ယကညီမိၢ်ဖိန့ၣ်န့ၣ် လၢအမ့ၢ်မၤတၢ်ဝဲအံၤန့ၣ်ဒီး အဝဲန့ၣ်ဒီး ဒ်သိးယၤတဂၤလီၤ. ပှၤဂၤ ယမ့ၢ်ကဲထီၣ်ဘၣ်ကီၢ်သူလ့ၤပဒိၣ်မ့ၢ်ဂ့ၤ အတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤဝဲန့ၣ်န့ၣ် အဝဲန့ၣ် ယတပာ်ပနီၣ်လၢပှၤအၢပှၤသီတဂၤဘၣ်. ခီဖျိအတၢ်အၢတၢ်သီလၢမၤတ့ၢ်ဝဲအနံၣ် 30 40 လၢ တမၤတၢ်တဖျၢၣ်ဘၣ်န့ၣ်ဒီး အဝဲယက erase ပကမၤသူမၤပျီကွံာ်ဝဲခဲလၢာ်ခဲဆ့ ခဲလၢာ်ခဲဆ့လီၤ. ဘၣ်မနုၤလဲၣ်, ခီဖျိလၢအဝဲဒိးဖီၣ်သးဒီးမၤဖျါထီၣ်က့ၤတၢ်တတီတၢ် တၢ်တတီတၢ် တၢ်မ့ၢ်ဖီၣ်မ့ၢ်န့ၢ်ခဲလၢာ် ဟံးမူဒါခဲလၢာ်ခဲဆ့န့ၣ်ဒီး လၢပကသူၣ်ထီၣ်ကီၢ်သူလ့ၤအဂီၢ်န့ၣ် မ့ၢ်တၢ်လၢအကဆှီဒီးအကျဲဒီးအညီဒီးအဘီၣ်, ဒီးအဝဲမ့ၢ်တၢ်ဒုးဖးဒိၣ်တခါလၢ ပပှၤကီၢ်သူလ့ၤဖိသ့ၣ်တဖၣ် ဂဲၤဆၢထၢၣ်ကန့ၢ်အဂီၢ်န့ၣ်လီၤ. နာ်က့ဒီး တၢ်ဝဲအံၤ လၢတၢ်ဖီၣ်ဘိၣ်ဆံသူးဂ့ၤဧါ, အဝဲန့ၣ်ယတဲလၢအဂ့ၤန့ၣ် မ့ၢ်တၢ်ကျဲဝဲန့ၣ်လီၤ. ကဲလၢပှၤဖီၣ်ဘိၣ်ဆံသူးန့ၢ်ဧါ ကတန့ၢ်ဧါဟီန့ၣ်န့ၣ် ပကဟဲက့ၤတဲကဒါအီၤဖဲန့ၣ်လီၤ. ဘိၣ်ဆံသူးတမ့ၢ်အဝဲဒၣ်ဟဲဒ့ခဲတဂၤဘၣ်, တမ့ၢ်ပှၤလီၤဘျ့, တမ့ၢ်ပှၤလီၤဘှး, တမ့ၢ်ပှၤလီၤ ခီဖျိဒီး ပှၤတဆှါဘၣ်. ဘိၣ်ဆံသူးအိၣ်ဒီးအခိၣ်နူာ် အိၣ်ဒီးအဆှါဒီးအရ့ဒီးယိၤခိၣ်ယိၤနၢ်န့ၣ် ခဲလၢာ်ခဲဆ့ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် ဒ်သိးပတဲမ့ၢ်ကိၣ်ဒ်လံ ဘိၣ်ဆံသူးမ့ၢ်တၢ်မ့ၢ်ဖီၣ်န့ၣ်ဒီး ယိၤ အပလံးခိၣ်နၢ် ပဒိၣ်ပပှၢ်န့ၣ် ကပာ်တဘျုးဂၤ ကပာ်တဘျုးဂၤ တၢ်ဝဲတမ့ၢ်ထဲယိၤအတၢ်မၤဘၣ်. အဃိဒီးယိၤန့ၣ် အကမၤဘိၣ်ဆံသူးတဲာ်တဲာ်ဖျုးဖျုးဒုးန့ၣ် အမၤဝဲတဘူးဘၣ်. ဘၣ်မနုၤလဲၣ် မ့ၢ်မၤဝဲဒၣ်လၢထံဂုၤကီၢ်ဂၤ မ့ၢ်နုာ်လီၤပာ်ဃုာ်လၢယိၤန့ၣ် ယိၤခိၣ်ယိၤနၢ်ဖဲန့ၣ်ကပာ်ဖုးအါဂီၢ်န့ၣ် ဒီးကဘၣ်လဲၤဖီၣ်ဝဲဒၣ်ကီၢ်ပယီၤန့ၣ်လီၤ. ဘၣ်မနုၤဘိၣ်ဆံသူးန့ၣ် တအိၣ်ဒီးဝဲဒၣ် ထံကီၢ်အတၢ်စိတၢ်ကမီၤနီတမံၤဘၣ်. အဝဲအိၣ်ဒၣ်လၢပယီၤကလုာ်ဒူၣ်စိကီၢ်ပယီၤတၢ်စိတၢ်ကမီၤအဖီလာ်လီၤ. ပှၤသ့ၣ်ညါဝဲဒၣ်လီၤ ပယီၤန့ၣ်ဒီးအဲၣ်ဒိးမၤဟးဂီၤမၤလီၤမၢ်ပှၤကညီလီၤ. နာ်က့ဒီးအမၤတသ့ဘၣ်. နသူအီၤလၢကျဲတဘိန့ၣ်တန့ၢ်ဘၣ်. မ့ၢ်ပှၤကညီအမံၤကနၢအုၣ်ထီၣ်, မ့ၢ်ပှၤကညီအမံၤကဟးဂီၤထီၣ် ဘၣ်မနုၤလဲၣ် တၢ်မ့ၢ် ပှၤကလဲၤဖီၣ်ဒၣ်ရဲဘိၣ်ဆံသူးလၢၡိ ပှၤကလဲၤခီဖျိန့ၣ် အဝဲန့ၣ်လဲၤတသ့ဘၣ်. ဒီးထံကီၢ်န့ၣ် အဝဲဟးမၤကြီန့ၣ် တသ့နီတခါဘၣ်. ပှၤလၢ ကနုာ်လီၤဖီၣ်တၢ် ကဟံးဒီးမူဒါသ့ၣ်တဖၣ်န့ၣ် အမၤတသ့ဘၣ်. အိၣ်ဒၣ်ဘိၣ်ဆံသူးမ့ၢ်လဲၤလၢ ယိၤကီၢ်ဒီးတၢ်ကဖီၣ်အဝဲန့ၣ်သ့, ဘိၣ်ဆံသူးဒီးမ့ၢ်ဘိၣ်ဆံသူးကလဲၤဝဲလဲၣ်, ဘိၣ်ဆံသူးအီၣ်မ့ၢ်ဝါဟံးလၢယံၤဒီး အဝဲန့ၣ်န့ၣ်တခါ ဒီးတၢ်မ့ၢ်လဲၤဆီၣ်သနံးဝဲဒၣ် ကီၢ်ပယီၤ, တၢ်မ့ၢ်လဲၤဆီၣ်သနံးဝဲဒၣ်ကီၢ်ပယီၤန့ၣ်န့ၣ် တၢ်မ့ၢ်လဲၤဆီၣ်သနံးဝဲဒၣ်ကီၢ်ပယီၤဒ်သိးပတဲတၢ်မုၢ်ကၢၢ်န့ၣ်န့ၣ်, သုးမ့ၢ်အီၤလဲၤပဒိၣ်ပပှၢ်သ့ၣ်တဖၣ်န့ၣ်န့ၣ်, ကဲနဖိဝဲဒီးနဘၣ်ဖီၣ်န့ၢ်ပှၤလီၤ, နကဘၣ်မၤန့ၢ်ပှၤလီၤ, အဝဲအံၤ ခီဖျိန့ၣ်ဒီးတၢ်ဝဲအံၤမၤကမၣ်ထံကီၢ်တၢ်သိၣ်တၢ်သီ, ဒီးဖဲန့ၣ်န့ၣ် ပယီၤန့ၣ်က့ၤကအီၣ်ဝဲဒၣ်ပှဲၤဂၤလဲၣ် ပတသ့ၣ်ညါဘၣ်. အဃိဒီးပယီၤန့ၣ်ဒီးပသ့ၣ်ညါ, အကွၢ်ဘိၣ်ဆံသူးတမုာ် တမ့ၢ်လၢအဲၣ်ဘၣ်ဘိၣ်ဆံသူးဘၣ်, ကသူအီၤဝဲ ဒီးကမၤနၢအုၣ်ဝဲဒၣ် ဘိၣ်ဆံသူးတကးဘၣ် ကမၤနၢအုၣ်ဝဲဒၣ်ပှၤကညီဒီတကလုာ်ညါန့ၣ် အဝဲတၢ်ရဲၣ်တၢ်ကျဲၤလီၤ. အဝဲန့ၣ်ပယီၤန့ၣ် အဂဲၤလိာ်ကွဲဝဲဒၣ်န့ၣ်လီၤ. နာ်က့လၢဘိၣ်ဆံသူးအတၢ်မၤအဃိန့ၣ်မ့ၢ် ပပှၤကညီန့ၣ် အမံၤနၢအုၣ်နၢဖိလီၤန့ၣ်ဒီး အဝဲဒၣ်လၢခီဖျိဒီးဖျါဝဲဒၣ်ဒ်သိးလၢဘိၣ်ဆံသူးန့ၣ်မ့ၢ်လီၤ. အဘၣ်လီၤတၢ်ဝဲန့ၣ်တကမၣ်ဘၣ် ဘိၣ်ဆံသူးဘၣ်တူၢ်လိာ်လီၤဘၣ်မနုၤလဲၣ်, တမၤပှၤကညီတၢ်မၤဖျိဖျိဖျါဖျါ တဲာ်တဲာ်ဖျုးဖျုးဘၣ် လၢထံသဘျ့ကီၢ်သဘျ့လၢၤဘၣ်. နာ်က့ဒီးအဝဲဒၣ်န့ၣ် ခီဖျိလၢ ဘိၣ်ဆံသူးအဆံးန့ၢ်ဒံး KNU အဃိန့ၣ်န့ၣ် အဘၣ်ဒိးသန့ၤအသးလၢ KNU လီၤ. အဃိဒီးနလဲၤပာ်ဒ့ၣ်ပာ်ကမၣ် မျးကယၤပှဲၤပှဲၤလၢ ဘိၣ်ဆံသူးန့ၣ်တသ့ဘၣ်. အဝဲန့ၣ်န့ၣ် ပဘၣ်နၢ်ပၢၢ်အီၤဘၣ် ခဲလၢထံရူၢ်ကီၢ်သဲးအတၢ်ဂဲၤလိာ်ကွဲတကွီၢ်ပူၤ. အဃိဒီးပတဲတ့ၢ်လံ ပယီၤသုးမုၢ်သံၣ်ဘိန့ၣ်ဒီး အကွၢ်ဒၣ်ဆံသူးတမုာ်ဘၣ်, အတစဲးဆံသူးဘၣ်. နာ်က့ဒီးဒ်သိးလၢ ဆံသူးဝဲလၢဆံသူးအဃိန့ၣ် ပှၤမံၤကဟးဂီၤ ပှၤကနၢအုၣ်နၢဖ့န့ၣ်ဒီး အဝဲဘၣ်သူဝဲဒၣ်န့ၣ်လီၤ. အဃိဒီးအဝဲမ့ၢ်မၤဆူၣ်ဝဲဒၣ်ဘိၣ်ဆံသူးခဲခဲန့ၣ်န့ၣ် ဘိၣ်ဆံသူးန့ၣ်အကမၣ်လီၤ. အတချုးသံန့ၣ်အဂဲၤပျုၢ်လီၤ. ခိၣ်တံၢ်န့ၣ်ဒီးတချုးသံန့ၣ်လဲၤဝဲဒီးအဂဲၤပျုၢ်လီၤ. တၢ်အိၣ်ဒီးခ့ဒီးပှၤအိၣ်ဒီးကျိ ပှၤဂၤ 20 30 ပှၤလဲၤ နကလဲၤခးအီၤန့ၣ် နဘၣ်ခးအီၤဒီနံၤဒီနၤ တလၢာ်တထီန့ၣ် ပှၤအိၣ်လၢအကထိကထိ နကလဲၤတီၢ်သံအီၤလဲၤဖီၣ်ဒ်သိးထိၣ်ဒီးဆီန့ၣ်န့ၣ် အဝဲတၢ်ကတိၤကျါန့ၣ်ဝဲဒၣ် အိၣ်လီၤတၢ်ကတိၤ ဘၣ်န့ၣ်အတီၤဒီးပှၤကတိၤယါန့ၣ်လီၤ. အဃိန့ၣ်န့ၣ် ပဘၣ်ခိးကွၢ်ဒံးလၢဘိၣ်ဆံသူး, ယဆၢဒ်ယဆၢလၢဘိၣ်ဆံသူးန့ၣ် ကဒိးဖီၣ်လိာ်သးဒီး ကခွဲးဖျီလီၤခဲလၢာ် နာ်က့ဒီးအကဲထီၣ်သးတသ့ဘၣ်. ဘၣ်န့ၣ်ပှၤကဟုကယာ် KNU ခိၣ်နၢ်ကဟုကယာ်အီၤန့ၣ် အိၣ်ဒီဒူၣ်လီၤ. ဘၣ်မနုၤတၢ်ဝဲသုတဖျါထီၣ်တဂ့ၤအဂီၢ်န့ၣ်န့ၣ် အဃိန့ၣ်န့ၣ် ပယီၤဒၣ်ဝဲ ပယီၤဒၣ်ဝဲန့ၣ်လၢဘိၣ်ဆံသူး ကလီၤပှီၢ်ကဟးဂီၤအဂီၢ်န့ၣ်ဒီး ပယီၤန့ၣ် အတမၤဝဲဘၣ်. အမၤဝဲတန့ၢ်ဘၣ်. နာ်က့ဒီးမၤဝဲမ့ၢ်န့ၢ်သပှၢ်ကတၢၢ်န့ၣ် မ့ၢ်တၢ်ဆိၣ်ဂ့ၤလၢပဝဲပှၤကညီဖိလၢပလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်အံၤအဂီၢ်န့ၣ်လီၤ. အဃိန့ၣ်ဒီး ဘိၣ်ဆံသူးအနီၢ်ကစၢ်ဒီးကဘၣ်ဆိကမိၣ်ထံတၢ်အဝဲအံၤဒီး အဝဲဒၣ်ကိးကပၤဒဲး. အဃိန့ၣ်န့ၣ် ဒ်သိးပတဲတ့ၢ်လံ တၢ်လၢတရူးန့ၣ်ဒီး အကဟဲလီၤ ပထံၣ်ဘၣ်လံ. ဒီးလၢဘိၣ်ဆံသူးတဂၤအဃိတမ့ၢ် ဒ်သိး ခိၣ်နၢ်တဘျုးဂၤလၢအအိၣ်လၢထံဆၢကီၢ်ဆၢ ပှၤမၤအီၣ်ဒၣ် DKBA အီၣ်တၢ်သ့ၣ်တဖၣ်န့ၣ်ဒီး ခိၣ်နၢ်တဘျုးဂၤလၢအီၣ်ဝဲဒၣ် ဒ်သိးနတဲဘၣ်ပနၢ်ဟူဘၣ်လီၤ. လၢသုးခိၣ်အ့ၣ်ဝါတၢ်လီၢ်တဲတၢ်ဖျိန့ၣ် ခီဖျိအီၣ်ဘၣ်မ့ၢ်တအီၣ်ဘၣ်ဘၣ်န့ၣ်ဒီး တၢ်မၤကျါဘၣ်မၤတဲာ်တဲာ်ဖျုဖျုလီၤမး အတမၤတဲာ်တဲာ်ဖျုဘၣ် ခီဖျိတၢ်အီၣ်ဘၣ်အိၣ် အဃိန့ၣ် ပှၤလၢမ့ၢ်ဖီၣ်န့ၣ် ကလဲၤဖီၣ်ထဲဘိၣ်ဆံသူၣ် ဘိၣ်ဆံသူၣ် အိၣ်ဒၣ်လၢဟံးတၢ်တၢ်ဘံၣ်တၢ်ဘၢတကဲတမှဲလီၤ. နမ့ၢ်ဖီၣ်ဘၣ်ဖီၣ်လၢမ့ၢ်အီၣ်လဲၣ် နဖီၣ်မ့ၢ်အီၣ်လဲၣ်မ့ၢ်န့ၢ်ဘၣ် နဖီၣ်ဘိၣ်ဆံသူၣ်န့ၣ်လီၤ. အဝဲန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် ဘၣ်မနုၤတရူးဖးဒိၣ်လၢ scammer owner ကျါန့ၣ် တမ့ၢ်ပှၤလဲၤဖီၣ်န့ၢ်နီတဂၤ နလဲၤဖီၣ်လီၤဘျဲ ပှၤမၤတၢ်ဖိပှၤကျါအံၤဒီး အဘျုးအိၣ်ဝဲလဲၣ် ခီဖျိတၢ်ကဲထီၣ် နမၤသံ နလဲၤဒဲး နလဲၤဒဲးလၢအကၠိခံဒီးအလၣ်ဒ့ဟဲဆှိၣ်ထီၣ်ဒ့အါထီၣ် မ့ၢ်ထဲမးထဲလၢအဂ့ၢ် အဃိန့ၣ် တရူးလၢအဒိၣ်ထီ ပထံမီၤန့ၣ် ပှၤပျၢ်လီၤက့ၤပှၤကညီဒီဒူၣ် ဒီး DKBA ပျၢ်လီၤက့ၤပှၤကညီဟဲလၢ ထံကီၢ်ကီၢ်လၤသူကီၢ် India မ့ၢ်ဟီၣ်ခိၣ်ဒီဘ့ၣ် Brazil ဧါ ပာ်ဃုာ်ဂီၢ်ဃုာ် ပထံၣ်လၢဘိၣ်ၡၢၣ်ပာ်လီၤက့ၤဝဲ ပျဲလီၤက့ၤဝဲန့ၣ်န့ၣ် တၢ်ဝဲအံၤ နီၢ်ကၠၣ်လံ too late ကီၢ်လီၤဖိတဲ တၢ်သ့ၣ်တဖၣ်အံၤ နလဲၤမၤနာ်က့ခဲခဲန့ၣ်ဒီး အတကဲဘျုးကဲဖှိၣ် နတန့ၢ် credit နီတမံၤလၢၤဘၣ်. နမ့ၢ်တဲလၢ ပှၤကမၤသံနၤ ပှၤကဖီၣ်နၤလီၤ ယကမၤ ယကရှဲလၢတနွံအတီၢ်ပူၤလီၤ ကဘၣ်ပျး တၢ်ဝဲသ့ၣ်တဖၣ်အံၤဒီး အဝဲအံၤ ပှၤတဖၢနုာ်လၢပှၤခိၣ်နူာ်နီတမံၤလၢၤဘၣ်. အဝဲန့ၣ်သုဘၣ် ထံကီၢ်တၢ်သိၣ်တၢ်သီ ခီမ့ၢ်ဒီး limit due date အဝဲန့ၣ်တလၢလံ over လံ. အဃိန့ၣ်ဒီး တၢ်လၢ due date over လီၤန့ၣ်ဒီး နဟဲ နတဲနာ်က့ဒ်လဲၣ်ဒ်လဲၣ်ဂ့ၤနီၤ အဝဲန့ၣ် another chapter အဝဲန့ၣ်လဲၤလၢတၢ်ဂ့ၢ်လီၤခါဒံး. အဃိန့ၣ်န့ၣ် ယပှၤကညီန့ၣ် ယတဲထီဘိလံ ကစဲးခံ ကစဲးခံ ကစဲးခံန့ၣ်နီၤ ယကတိၤဒၣ်ဝဲန့ၣ်လီၤ တၢ်ဂ့ၢ်မိၢ်ပှၢ်. အဃိန့ၣ်န့ၣ် ခဲခဲယတဲထံသဘျ့ကီၢ်သဘျ့န့ၣ် မၤမၤန့ၣ်ဒီး ဒ်န့ၣ်လီၤ. နာ်က့ဒီး ပခိၣ်လၢပှၤကညီဒီး ပှၤမၤတန့ၢ်အဃိဒီး ပတဲဒၣ်ဒီးပဘၣ်မၤလီၤ ပဘၣ်ကးဒီးပဘၣ်မၤဒီး ထံဖိကီၢ်ဖိန့ၣ် ပတဲတ့ၢ်လံ ကနၣ်ထွဲ ဝံၤဘျီန့ၣ်န့ၣ် ပတဲမုၢ်ကွဲးဝံၤလံ ဆံသူ ဆံသူလၢ အခီပညီန့ၣ်ဒီး ပမ့ၢ်တဲဒၣ် DKB PC BGF ပှၤဖဲန့ၣ်တဖၣ်န့ၣ် အက့ၤမၤသကိးဒီးပယီၤဒီးသူအီၤဝဲဒၣ် ကိးကပၤဒဲး ခီပညီတမၤတၢ်လီၤတံၢ်လီၤဆဲးနီတဘၣ်အဃိန့ၣ်န့ၣ် ပပှၤကညီအမံၤနၢအုၣ်နၢပူၤ ပာ်ဃုာ်ဝဲဒၣ် နာ်က့ဒီးပှၤကညီန့ၣ် ပပှၤကညီလီၤ ပတသးဟ့ လၢအဝဲသ့ၣ်ကအိၣ်မူဘၣ်ဝဲအဂီၢ် တၢ်ဒိးသန့ၤအသးလၢ KNU ဒိးသန့ၤဝဲတသ့ KNU တၢ်က့ဒၣ် နးပံသံယံာ်လီၤဒီး အကဒိးသန့ၤအသးလၢပယီၤဒီး အဒိးသန့ၤတသ့ပယီၤန့ၣ်က့ဒၣ် နၢအုၣ်နၢပူၤဒီထံဒီကီၢ်လီၤ. အဃိဒီး အဝဲအိၣ်တၢ်ကဆူးန့ၣ်ဒီး to survive လၢနကကဲထီၣ် survive ဒီး နကဘၣ်မၤက့ၤ နကဘၣ်အီၣ် နကဘၣ်မၤတိလၢအသူမၤမၤသူ တိလၢအဝါ နဘၣ်မၤဝါယံာ်လီၤဒီး အတၢ်န့ၣ်လဲၤလီၤ. နာ်က့ဒီး အမၤယံာ်ယံာ်ဘျီဘျီ နဘျုးနၤကတဘျီဘျီန့ၣ် အဘၣ်န့ၢ်နၤလၢအစ့လ့မ့ၢ်အိၣ်က့ၤ တဝီညါဟီဒီး ဘၣ်သးတၢ်ဘၣ်ဝဲဒၣ်ဆံသူန့ၣ် ဟဲဆူၣ်ထီၣ်တကဲး ခီဖျိဒီး ဟဲကိးအူထီၣ်တကဲး အကစၢ်ဟီဒီး မၤသးဘၣ်ပတ့ထီၣ်တကဲး နာ်က့န့ၣ်ဒီး အဝဲအံၤမ့ၢ်တၢ်တခါလၢ ခီဖျိဒီး တၢ်မ့ၢ်ကဲထီၣ်သးတပှၢ်ကတၢၢ်လၢတၢ်ဟံးထီၣ်မူဒါမ့ၢ်န့ၣ်ဒီး တမ့ၢ်ထဲဆံသူပှၤကဘၣ်န့ၣ် ခိၣ်နၢ်အၢသီလၢအအိၣ်ဝဲဒၣ်လၢကီၢ်သူလ့ၤပူၤ ဟဲမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်န့ၣ် ကဘၣ်ဝဲဒၣ်တဘျုးဂၤ ဒီးအဝဲန့ၣ်ကမ့ၢ်တၢ်ဆိၣ်ဂ့ၤလၢပှၤကညီဖိအဂီၢ်န့ၣ်လီၤ. အဃိန့ၣ်ဒီး လၢပကသူၣ်ထီၣ်က့ၤကီၢ်သူလ့ၤအဂီၢ်န့ၣ်ဒီး ပကစၢ်ပမၤသံတၢ်သ့ၣ်တဖၣ်မ့ၢ်တဘူၣ်ဘၣ် ပမၤရှဲမၤပျီတၢ်ဖဲမ့ၢ်တဘူၣ်ဘၣ်န့ၣ်ဒီး တၢ်မ့ၢ်ကဲထီၣ်သးတပှၢ်ကတၢၢ်ယၤအံၤ ဘိၣ်ဆံသူ မ့ၢ်ဟ့ၣ်လီၤတၢ်အိၣ်မူဒီး မ့ၢ်တဲဖျါမ့ၢ်မၤတၢ်ပှၤကျါအံၤဒီး အဝဲန့ၣ်ဒီး ယတဲနၤလံ မၤထူရၣ်ဘိၣ်ဆံသူန့ၣ် အပာ်တၢၢ်လၢမၤထူရၣ်နီၢ်ဆိ အဝဲန့ၣ်န့ၣ် အခီပညီပအဲၣ်ဒိးတဲန့ၣ်န့ၣ် ပှၤတကျါပှၤမၤတဘူၣ်နီတဂၤဘၣ် ပထံၣ်ဘိၣ်ဆံသူတဂ့ၤဘၣ် ပှၤတဲဝဲ အမၤတဘူၣ်ဘၣ် ပထံၣ်လံ KNU ခိၣ်နၢ်တကျၢၤဘၣ် မၤအီၣ်မုၢ်ကျိၤဝဲၤကွာ် မံၤဒဟူသၣ်ဖျါပှၤမၤတဘူၣ်ဘၣ် သုးကျါန့ၣ် ယိၤကျိရူၤရူၤနာ်က့ မ့ၢ်အ့ၣ်လိမ့ၢ်အီၣ်လဲၣ် မ့ၢ်အ့ၣ်လိမ့ၢ်အီၣ်လဲၣ် အဖိအိၣ်လၢကီၢ်ထံအီၤဒီး အမ့ၢ်အီၣ်လဲၣ် အဖိဒိၣ်အီၤမ့ၢ်ဟးတိဝဲတဘၣ်ဘၣ် ပ KNU အပူၤန့ၣ် ပှၤဒ်န့ၣ်ဒီဒူၣ်လီၤ ပှၤတသးလီကီၢ်သူလ့ၤ အိၣ်ဒီဒူၣ် ဟဲကဲခိၣ်ကဲနၢ် ကဲဘၣ်လၢကရၢခိၣ် ကဲဘၣ်လၢကီၢ်ခိၣ်ကီၢ်နၢ် အတသးလီကီၢ်သူလ့ၤဘၣ် ဟဲမၤအီၣ်တၢ်ပၢၢ်ဆၢလီၤ အိၣ်လၢမဲဆီး အိၣ်လၢကံၢ်မဲ အိၣ်လၢဘီကီး အိၣ်လၢကီၢ်ပယီၤပူၤ အတအိၣ်ကီၢ်သူလ့ၤပူၤနီတဂၤဘၣ် ပတဲတ့ၢ်ထီဘိန့ၣ်လီၤ. အဃိန့ၣ်န့ၣ် ခိၣ်နၢ်သ့ၣ်တဖၣ်အံၤန့ၣ် နီၢ်ကီၢ်န့ၣ် ယိၤန့ၣ်ဒီးတချုးအဖီၣ်ဝဲဒၣ် တချုးအဖီၣ်ဝဲဒၣ်ဘိၣ်ဆံသူ အဘၣ်ဖီၣ်ဆိလၢပှၤတကျါအံၤ ဒ်ပယၢၤဒီးမံကိးဂၤအံၤန့ၣ် အဃိဒီးခဲကဲအံၤလၢသုးက့ယဲၢ်န့ၣ် ယအဲၣ်ဒိးဆှၢဒၣ်တၢ်ကစီၣ်လိၤလိၤလၢသုးက့ယဲၢ်တခါဒီး သုးက့ယဲၢ်ဘၣ်ပလီၢ်သး ဆှၢဆူသုးက့ခိၣ်နၢ်အိၣ်, သုးက့ခိၣ်အိၣ်, ပှၤဘၣ်မူဘၣ်ဒါအိၣ်, ခိၣ်နၢ်လၢအဘၣ်အၢဘၣ်သီလၢဟဲအီၣ်တၢ်လၢသုးက့သၢ အီၣ်လၢာ်အီၣ်လၢ အီၣ်လီၤထူအီၣ်လီၤလွဲအီၣ်လီၤထံတမၢၣ် ခဲကဲထီၣ်လၢ ကဟဲထီၣ်အိၣ်လၢကီၢ်သုးက့ယဲၢ်လံ ပနၢ်ဟူဘၣ်လံ. ပတဲသုထံဒီး သုတဲမ့ၢ်လၢပတဲဆူၣ်တဲဆါသု တဲတဲတၢ်န့ၣ် အစဲဖျါရူၤရူၤလံ သုတကွၢ်ဘၣ်, သုကွၢ်တဖျါဘၣ်. အဃိန့ၣ်န့ၣ် ဝဲန့ၣ်ပလီၢ်ပသး, ဝဲဘၣ်ဒီး မုၢ်အိၣ်ဒံး ပသိၣ်လိာ်သးလၢမုၢ်အိၣ်လါအိၣ်ဒံးလီၤ. မုၢ်လီၤန့ၣ် လါလီၤန့ၣ် ပလိဟု ပလိဟုလိဘုတဃ့လၢၤဘၣ်. အဃိန့ၣ်ဒီး တၢ်အိၣ်သးမ့ၢ်ဘၣ်ဂီၢ်ထီၣ်တကဲန့ၣ်န့ၣ် တၢ်ဒုးအမ့ၢ်လီၤကဆှးန့ၣ် ပှၤတကျါန့ၣ်န့ၣ် အကမၤဝဲဒၣ်တၢ်မၤလၢအကမၤအၢမၤသီထံဖိကီၢ်ဖိအတၢ်မၤန့ၣ်လီၤ. ကအီၣ်ကွံာ် တၢ်အီၣ်လၢတၢ်ဂ့ၤတၢ်ဝါလၢကီၢ်သူလ့ၤပူၤန့ၣ် ပှၤတကျါန့ၣ် အတၢ်ဆိကမိၣ်န့ၣ်ပှဲၤန့ၣ်လီၤ. အဃိန့ၣ် ပတဲသုပလီၢ်သုသး ပလီၢ်သုသး, အဝဲန့ၣ် တၢ်ကစီၣ်လိၤလိၤသုးက့ခိၣ် ပှၤဒိးန့ၢ်သုးက့ယဲၢ် ပှၤဒိးန့ၢ်နၤတအိၣ်နီတဂၤဘၣ်. ပှၤဒိးန့ၢ်နၤအိၣ်ကမျၢၢ်လီၤ. ကနၣ်ကမျၢၢ်ကလုၢ်န့ၣ်ဝံၤလီၤ. ဝဲန့ၣ် ပပာ်ပသးလၢပကဲဝဲဒၣ်နကမျၢၢ်တဂၤ, ပကတိၤသကိးတၢ်ဒီးနၤလိၤလိၤန့ၣ်လီၤ. ခိၣ်နၢ်ဒိၣ်ထီသ့ၣ်တဖၣ် ပတဲသုထဲန့ၣ်သုနၢ်ပၢၢ်လီၤ. ပှၤသုးက့ယဲၢ်ကီၢ်မုၢ်တြီၤ ပှၤန့ၣ် ပှၤတီပှၤလိၤအသွံၣ်ထံလီၤ ပသ့ၣ်ညါပဒိၣ်ထီၣ်ဘၣ်. အဃိန့ၣ်ဒီး ယဲဒၣ် သုးက့ယဲၢ်မုၢ်တြီၤ, မုၢ်တြီၤလူၤသီန့ၣ် ပှၤတဲပှၤသွံၣ်ဝဲဒၣ်ခံသွံၣ်, အဝဲဒၣ်တပံးတသွံၣ်ဒီး အဝဲဒၣ် ပူၤဘံၣ်က့တသွံၣ်, ပှၤသွံၣ်ခံတသွံၣ်န့ၣ် အဝဲထီဒါလိာ်သးတဲဝဲဒၣ်, တဖုအီၤန့ၣ်ဒီး အမၤတၢ်လၢအတပီလိာ်ကျိဘၣ်, တဖုအီၤန့ၣ် အမၤတၢ်လၢလိာ်ကျိ, ပနၢ်ဟူန့ၣ်ဒ်န့ၣ်, အဃိန့ၣ်ဒီးသွံၣ်ဝဲန့ၣ်ဒီး ခဲခဲသွံၣ်လၢမၤတၢ်တလိာ်ကျိဘၣ်န့ၣ်ဒီး လီၤဂာ်လၢတၢ်ကက့ၤလၢအအိၣ်ဒီဒူၣ်လီၤ. ပမ့ၢ်တဲတၢ်ကတိၤ ပတတဲလၢၤဘၣ်. တၢ်ဆၢကတီၢ်န့ၣ်အိၣ်ဒံး နာ်က့ဒီးပကွၢ်တၢ်ဟူးတၢ်ဂဲၤဒီး ဟဲဖျါထီၣ်ရုၢ်ရုၢ်လီၤ. တပံးအသွံၣ်ဒ်လီၤမၢ်ထီၣ်လံ, တပံးအသွံၣ်န့ၣ် ဂဲၤဆၢထၢၣ်မးတဆၢထၢၣ်လၢၤဘၣ်, ပာ်ဃုာ်ဂီၢ်ဃုာ်လၢပှၤအကျါဒံး, ဒီးတၢ်ဂ့ၢ်ဝဲဒၣ် မ့ၢ်ဘှံးဘှးအီထီၣ်ဒိၣ်ဒီး ပကတဲအါထီၣ် ပကတဲဖျါရှဲထီၣ် ပတဲဘၣ်စၢၤထဲထဲအံၤ, အဃိဒီး ပှၤဒ်သိးယၤဒ်သွံၣ်တအိၣ်ဘၣ်, အိၣ်ဒၣ်ပှၤကညီသွံၣ် ကီၢ်သူလ့ၤသွံၣ်လီၤ. တမ့ၢ်တပံးအသွံၣ် တမ့ၢ်ပူၤဘံၣ်က့အသွံၣ်ဘၣ်. အဃိန့ၣ်ဒီး ဖဲလၢကကျီတပၤန့ၣ် နုာ်ကိးကပၤဒဲးလီၤ. အဃိန့ၣ်န့ၣ် အဝဲအံၤ တၢ်လၢယအဲၣ်ဒိးတဲ တၢ်အိၣ်သးဘၣ်ဃးဒီးဆံသူၣ်တၢ်ဂ့ၢ်, အိၣ်မူဆံသူၣ်ဒီး အီၣ်ပှဲၤဒီးဘျဲလံ မ့ၢ်တဲဒၣ် အိၣ်မူအနံၣ်တုၤဒီးဘျဲလံမးလၢ လၢထံကီၢ်ဂီၤဒီး ယကမၤတၢ်လီၤန့ၣ်ဒီး အဝဲကျဲဝဲအံၤလီၤ မၤသ့လၢပှၤကလုာ်အဂီၢ်, ဝံၤလီၤကွံာ်ခဲလၢာ်ခဲဆ့, ပာ်တီၢ်က့ၤပဝဲလၢပကီၢ်သူလ့ၤလၢပအဲၣ်ဒိးသူၣ်လီၤကီၢ်သူလ့ၤ, နဖိနလံၤလၢအအိၣ်လၢရွှေကုက္ကို မြဝတီ မတၤ ကကဲထီၣ်ကီၢ်သူလ့ၤထံဖိကီၢ်ဖိခဲလၢာ်, နဖိနလံၤကအိၣ်ပရဲၣ်ကျဲၤပကမၤပယၤန့ၣ်နၤ, အိၣ်မုာ်ဆိးပၢၤကိးနီၢ်ဂၤဒဲးသွါလီၤ. နာ်က့ဒီး နခီလဲတၢ်ဝဲကဲတကဲဟီဒီး ပဘၣ်အိၣ်ခိးကွၢ်ဒံး, အဃိန့ၣ်န့ၣ် မ့မ့ၢ်လၢပှၤတဲလၢပှၤကဖီၣ်မတၤတၢ်ကျါန့ၣ်ဟီဒီး အဝဲဒၣ်အိၣ်ဒၣ်လၢ တၢ်ကတိၤတအိၣ်ဒီးပှၤတိၤဒိၣ်လီၤ, တၢ်မၤတအိၣ်ဒီးပှၤမၤဒိၣ်လီၤ, တၢ်ကစီၣ်တအိၣ်ဒီးပှၤတဲဒိၣ်လီၤကန့ၣ်လီၤ. အဃိန့ၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးတဲတခါ အဝဲအံၤဘၣ်ဃးဒီးတၢ်လၢအဂ့ၢ်လၢအကဲထီၣ်သး ဘၣ်ဃးဒီးဗိုလ်မှူးချစ်သူလိၤလိၤ ဒီးပှၤဘၣ်သကိးတၢ်ဖိသ့ၣ်တဖၣ်န့ၣ်လီၤ. နကဖီၣ်ဝဲဒၣ်ပှၤတကျါအဂီၢ်ဒီး တရူးလၢအ control ဝဲဒၣ်ကီၢ်ပယီၤန့ၣ်အိၣ်, အဃိဒီး နကလဲၤကဖီၣ်မ့ၢ်အီၤလၢအဂီၢ်ဟီန့ၣ်န့ၣ် တရူးန့ၣ်ဆှၢလီၤပဒိၣ်ပပှၢ်ဖဲလဲၣ်. တရူးလၢဟဲနုာ်လီၤမၤတၢ်န့ၣ် အါတက့ၢ်လီၤလၢတၢ်တကျၢၤသံတဖုလၢအဂ့ၤဒ်အိၣ်, နဂ့ၤအဂ့ၤအိၣ်န့ၣ် ဒ်သိးပတဲတ့ၢ်လီၤ ပှၤအီၣ်ဘၣ်တၢ်, ပှၤဂ့ၤဒီးပှၤတဂ့ၤန့ၣ် အီၣ်ဘၣ်အီၣ်သကိးတၢ်ဘျီန့ၣ် အမၤလိာ်သးတသ့ဘၣ်. တၢ်လၢတၢ်မၤလိာ်သးသ့န့ၣ် ဘၣ်မ့ၢ်ပှၤတအီၣ်ဘၣ်တၢ်ဒီးလီၤ. ပှၤဂ့ၤတအီၣ်ဘၣ်တၢ်, အဝဲန့ၣ်မၤတၢ်သ့, ပှၤတဂ့ၤအီၣ်ဘၣ်တၢ် န့ၣ်မၤလိာ်သးသ့, မ့ၢ်ပှၤတဂ့ၤဒီးပှၤဂ့ၤအီၣ်လိာ်သး အီၣ်ဘၣ်လိာ်သးတၢ်န့ၣ် မၤလိာ်သးတသ့ဘၣ်န့ၣ် အဝဲန့ၣ် တၢ်လၢပအဲၣ်ဒိးဒုးနၢ်ဟူလိာ်သကိးပသး, အဝဲန့ၣ် တခါန့ၣ်လီၤ. အဝဲဒၣ်တၢ်ဂ့ၢ် မ့ၢ်တၢ်ဆံသူၣ်လိၤလိၤဒီး ဘၣ်မနုၤလၢ ယထိၣ်ထီၣ်ဝဲဒၣ်ပျၢ်ခိၣ်ဆူသုးက့ယဲၢ်လဲၣ်န့ၣ်ဒီး အဝဲန့ၣ်န့ၣ် တၢ်ဂ့ၢ်န့ၣ်ဒီး အဝဲကွံာ်အသးတကတၢၢ်ဒံးဘၣ်အဃိဒီး မ့ၢ်ဒၣ်ယမၤသီၣ်မၤသဲဒီးယၤန့ၣ်လီၤ. အဃိန့ၣ်ဒီး အဝဲပဆၢဂ့ၤဆၢဝါက့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့, တၢ်လၢပတဲဝဲမ့ၢ်ဒၣ်နီၢ်ကစၢ်တၢ်ဆိကမိၣ်ဒီးတၢ်ထံၣ် တၢ် စၢၢ်ပျံၤလၢအလဲၤအက့ၢ်အဂီၤန့ၣ် အဘၣ်ကတၢၢ်ကလဲၣ်ဘၣ်ဆးထီၣ်အသးဒ်လဲၣ်န့ၣ်ဒီး အိၣ်ဒၣ်ပတဲဟူတဲသါလိာ်သးဒ်န့ၣ်လီၤ. အဃိဒီးဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲး, သုက comment ဘၣ် share ဘၣ် subscribe အါထီၣ်ဘၣ်, ဝဲအံၤမ့ၢ် ပတၢ်ဃ့ကညးလိာ်သးဒီးဆၢဂ့ၤဆၢဝါလိာ်သကိးပသးန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ, ဒီးဆိၣ်ဂ့ၤက့ၤပကီၢ်အမဲရကၤန့ၣ်တက့ၢ်. တၢ်ဘျုး.